ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ဟဲပာ်လီၤတၢ်ကစီၣ်ဒီး အဝဲဒၣ်အစဲးခံတစဲးဖိမ့ၢ်နီၤ, ဘၣ်မနုၤဃိလဲၣ် မုၢ်ကီးဒီးဘၣ်လၢတဲသကိးဒီး မုၢ်ဂၢ်ဖါတံၢ်သ့ၣ်တဖၣ်အိၣ်ယံၤမ့ၢ်နီၤ, အဃိန့ၣ် ဃ့ဝံသးစူၤ, တနံၤညါဒုး မဲဘီစံၣ်လီၤ ဒီပုၢ်ဒီဝဲၢ်နီၤ, အီၣ်ဖဲဒီးတဘျုးကိးယၤနီၤ, sorry မ့ၢ်နီၤ, ပှၤတနီၤနီၤန့ၣ် အဝဲကွၢ်ဝဲတၢ်သးလိၣ်တၢ်အိၣ်ယံၤမ့ၢ်နီၤ, ဃ့ကညးဘၣ်ဒီပုၢ်ဒီဝဲၢ်, okay ဒ်လဲၣ်ဒ်လဲၣ် တဘၣ်နီတမံၤဘၣ်နီၤ, အဝဲဒၣ်တဟါညါပကလဲၤလၢတၢ်ကစီၣ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒီး အဝဲယဟဲပာ်လီၤတၢ်ကစီၣ်န့ၣ် အဝဲတဘျီတခီၣ်န့ၣ်စဲးခံလီၤ. သနာ်က့ဒီးတၢ်လၢအမ့ၢ်သးဟဲကဲထီၣ်သးလၢအမ့ၢ်အတီသ့ၣ်တဖၣ်ဒီး ကပာ်ဖျါန့ၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ပယီၤသုးမီၤစိရိၤ အောင်ဇေယျ အသုးကျိၤန့ၣ် ပသ့ၣ်ညါလၢအဝဲသ့ၣ်က့ၤဂုၤလီၤက့ၤအခံ, က့ၤဂုၤလီၤက့ၤအခံလီၤဒုန့ၣ် ခဲန့ၣ် အဝဲသ့ၣ်က့ၤအိၣ်ဝဲဒၣ်လၢကီးတရံးတၢ်ပၢလၢကိးဝဲဒၣ်လၢ ရွှေကျင်မင်း သီခါဖၠၣ်ကရၢၢ်ပူၤဖဲန့ၣ် က့ၤဆီလီၤဝဲစခါ, နီၢ်စံၣ်ဝဲနီၢ်ဃးဝဲသီခါလၢကရၢၢ်ပူၤဝံၤလီၤ သ့ၣ်ဆီလီၤစခါဖဲန့ၣ်တခါ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဝဲတခါဒုန့ၣ် တၢ်ဂ့ၢ်တခါန့ၣ် ဟးထီၣ်န့ၢ်ဝဲဒၣ်တသီလံမ့ၢ်နီၤ. သနာ်က့ဒီးအဝဲဒၣ် အိၣ်တနံၤန့ၣ် ယထံၣ်လီၤဒီပုၢ်ဒီဝဲၢ်တနီၤနီၤဆှၢန့ၢ်ယၤ တၢ်ဂ့ၢ်တၢ်ကျိၤဝဲ သနာ်က့ဒီးယဲလၢတၢ်ဖံးတၢ်မၤဝံၤအံၤမ့ၢ်နီၤ တၢ်ဟူးတၢ်ဂဲၤလၢပာ်ဒီးယတနီၣ်ကွၢ်လီၤဘၣ်. တနံၤညါဒီးယက့ၤကွၢ်က့ၤ တၢ်ဂ့ၢ်ဝဲယကယီကယီဒီးတၢ်မၤအသးသ့ၣ်တဖၣ် ခီဖျိလၢပှၤလၢအတူၢ်ဘၣ်တၢ်သ့ၣ်တဖၣ်ဒီးပာ်ဖျါထီၣ်က့ၤဝဲတၢ်မ့ၢ်တၢ်တီမ့ၢ်နီၤ. ခီပညီတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်လၢ ရွှေကုက္ကို အဝ့ၢ်ပူၤန့ၣ် ပှၤမၤတၢ်ဖိသ့ၣ်တဖၣ်အီၤဒုန့ၣ် ဘၣ်တၢ်နီၤဟးထီၣ်က့ၤလၢတၢ်ဖံးတၢ်မၤလီၢ်အါထီၣ်ဝဲဒၣ်မ့ၢ်နီၤ တၢ်ဂ့ၢ်တၢ်ကျိၤတခါ ဒီးသနာ်က့ဒီးတၢ်ဂ့ၢ်ပိာ်ထွဲအသးန့ၣ် အဂ့ၢ်ဒ်လဲၣ်ဒ်လဲၣ်အီၤဒုန့ၣ် ကတဲပၠးဝဲဒီပုၢ်ဒီဝဲၢ်တခါ ဒီးတၢ်ကစီၣ်လၢဝဲတခါန့ၣ် ကမ့ၢ်ဝဲဒၣ် TNLA လၢအမ့ၢ်ဝဲဒၣ်တအါတၢ်ပလီၢ် လၢ 5 သီတီၢ်ပူၤန့ၣ် အဝဲသ့ၣ်သုးမီၤစိရိၤတကပၤ စးထီၣ်ဝဲဒၣ်လၢ ဗိုလ်မှူး ဒီးအဝဲဒၣ် ဗိုလ်ကြီး ဒီးသုးသရၣ် ဒီးပၢၤကီၢ်သရၣ်သုးဖိသ့ၣ်တဖၣ်န့ၣ် ဟဲပာ်လီၤဝဲ တၢ်စုကဝဲၤလၢ TNLA လၢ တအါ National Liberation Army အစုပူၤန့ၣ် ကအိၣ်ဝဲဒၣ်အဂၤ 50 ဘျဲၣ်တခါ ဒီးတၢ်ကစီၣ်လၢအလီၢ်ခံကတၢၢ်လၢယကပာ်ဖျါသၢခါတခါ ကမ့ၢ်ဝဲဒၣ်လၢ ချီအသုးမ့ၢ်နီၤ ချင်းအသုး တကပၤန့ၣ် အဝဲသ့ၣ်ထီၣ်မၤန့ၢ်ဝဲဒၣ် မတူပံၤဝ့ၢ်လံမ့ၢ်နီၤ အဝဲသ့ၣ်တၢ်ဘၣ်ဂံာ်ဂူာ်စ့ၢ်ကီးကဒဲဒဲအိၣ်ဝဲဘၣ်ဆၣ်သနာ်က့ ချင်းသုးလၢထီၣ်မၤန့ၢ်တၢ်တပၤန့ၣ် လၢအဝဲပာ်ဖှိၣ်သးဒီး AA တကပၤန့ၣ်မ့ၢ်နီၤ လၢခီပညီလၢအမ့ၢ်ဝဲဒၣ် ချင်းညီနောင် အဝဲအဖွဲ့တဖုန့ၣ်မ့ၢ်နီၤ ချင်းညီနောင်ပေါင်းစုံအဖွဲ့န့ၣ် လၢခီပညီ ချီလၢအကဲဝဲဒၣ် ချီဒီပုၢ်ဒီဝဲၢ်သုးပာ်ဖှိၣ်တကပၤန့ၣ် လၢတဖုန့ၣ် အဝဲထီၣ်မၤန့ၢ်ဝဲဒၣ်မ့ၢ်နီၤ ထီၣ်မၤန့ၢ်ဝဲဒၣ်မတူပံၤအဝ့ၢ် ခဲလၢာ်ခဲဆ့တၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ကအိၣ်ဝဲဒၣ်တဘျုးခါညါ သနာ်က့ဒီးပကလဲၤဝဲတခါဒီးတခါလၢအဂ့ၢ်အကျိၤ ဒီးတပတီၢ်ဘၣ်တပတီၢ်န့ၣ်လီၤ. Okay ဒီပုၢ်ဒီဝဲၢ် ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်လဲၣ်န့ၣ် သုးမီၤစိရိၤ အောင်ဇေယျ အသုးကျိၤတဖၣ်န့ၣ် ဂုၤလီၤက့ၤအခံဒီး က့ၤဆီလီၤကဒါက့ၤအသးဖဲ ကီးတရံးအဝ့ၢ် ရွှေကျင်မင်း ရွှေကျင်မင်း သီခါဖၠၣ်အကရၢၢ်ပူၤန့ၣ်လီၤ. ဒီးတၢ်လီၢ်န့ၣ် မ့ၢ်ဒ်အံၤမ့ၢ်နီၤ သုးမီၤစိရိၤသုးကျိၤလၢအဂုာ်ကျဲးစၢးဟဲထီၣ်ဝဲဒ်သိး ကလဲၤတုၤဝဲဒၣ်ဆူမြဝတီ အောင်ဇေယျ အသုးကျိၤအံၤ ဟဲထီၣ်ဝဲတုၤဖဲအ့ရှါအကျဲမုၢ် KNU တၢ်ဘုၣ်အီၣ်ဘုၣ်အီ တၢ်ဘုၣ်အီၣ်ဘုၣ်အီစၣ်ဖိကီၢ်ဖိ ခီပညီန့ၣ် အဝဲ မွေးမြူရေး ဒီးတၢ်သူၣ်တၢ်ပျၢ်ဟီၣ်ကဝီၤ စိုက်ပျိုးရေး မွေးမြူရေး စိုက်ပျိုးရေးဇုန် အလီၢ်လံၤ ပှၤလၢလဲၤဘၣ်က့ၤဘၣ်ဒီးကသ့ၣ်ညါဝဲလီၤမ့ၢ်နီၤ လၢအအိၣ်လၢအဝဲကစၢၢ်ဝၣ်လၢအဝဲက့ၤဃီၤလၢကီးတရံးတပၤန့ၣ် ဒီးအ့ရှါကျဲမုၢ်ကပၤဖဲဖဲန့ၣ် ဒီးဖဲဖဲန့ၣ် သုးမီၤစိရိၤသုးသ့ၣ်တဖၣ်န့ၣ် ဟဲတုၤဖဲဖဲအ့ရှါကျဲမုၢ်တၢ်လီၢ်ဟီၣ်ကဝီၤဖဲန့ၣ်န့ၣ် ဝံၤဘျီဒုန့ၣ် အဝဲသ့ၣ်ကဂုာ်ကျဲးစၢးနီၤ အဝဲသ့ၣ်ဂုာ်ကျဲးစၢးကထီၣ်ဝဲဆူမဲာ်ညါန့ၣ် ထီၣ်ဝဲဒၣ်တဖျိလၢၤဘၣ်ဝံၤဒီး တဲဝဲဒၣ်မ့ၢ်နီၤ အဝဲသ့ၣ်က့ၤဂုၤလီၤက့ၤအခံဒီး က့ၤဆီလီၤက့ၤအသးဖဲ ကီးတရံးဟီၣ်ကဝီၤတၢ်လီၢ်မ့ၢ်နီၤ ဒီးမ့ၢ်ဝဲဒၣ် အဝဲဒၣ်တတၢ်ကူ ကိးဒၣ်တတၢ်ကူသဝီ လၢမ့ၢ်ဒၣ် ရွှေကျင်မင်း သီခါဖၠၣ်ကရၢၢ်ပူၤဒီးဆီလီၤဝဲအစခါဖဲန့ၣ်န့ၣ်လီၤ. သုးမီၤစိရိၤအသုးလၢအက့ၤဂုၤလီၤက့ၤအခံအံၤ အောင်ဇေယျ သုးကျိၤအံၤ အဝဲသ့ၣ်နီၣ်စံၣ်က့ၤဝဲသီခါတဖၣ်လၢဖၠၣ်ကရၢၢ်ပူၤဒီး အဝဲသ့ၣ်က့ၤဆီလီၤက့ၤအတၢ်လီၢ်ဖဲဖၠၣ်ကရၢၢ်ပူၤ ဟံးန့ၢ်ဝဲတၢ်လီၢ်လၢဖၠၣ်သ့ၣ်တဖၣ်ခဲလၢာ်ဝံၤ အဝဲသ့ၣ်ဆီလီၤဝဲဒ်အမ့ၢ်ဝဲဒၣ် နီၣ်တၢ်ခၣ်စ့ၣ် စခါအသိး ပှၤကီးတရံးဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. သုးမီၤစိရိၤအသုးလၢအလဲၤထီၣ်လၢတီနီၢ်ကစၢၢ်ဘၣ်ဒိဘၣ်ထံးလၢတၢ်ဒုးတဖၣ်န့ၣ် အဝဲသ့ၣ်ဟဲက့ၤထုးလီၤက့ၤအပှၤဖဲဖၠၣ်ကရၢၢ်ပူၤဒီး အဝဲသ့ၣ် ယါဘျါဝဲဖဲန့ၣ် ခီပညီဆီလီၤဝဲအသုးကလၢၤအလီၢ်ဖဲန့ၣ်ဒီး အဝဲသ့ၣ်ဘှီဝဲ ယါဘျါဝဲဖဲန့ၣ်ဝံၤဒီး ဝံၤဘျီဒ်န့ၣ် ဆှၢကဒါဝဲဒၣ်ဆူ တောင်ကလေး တၢ်ဆါဟံၣ်တပတီၢ်ဒီးန့ၣ်လီၤ. ဒီးဝံၤဆှၢလီၤထီၣ်ဒါဝဲဒၣ်ဆူဖးအၣ်ပူၤန့ၣ်လီၤ. ခီဖျိသုးမီၤစိရိၤသုးတဖၣ်အံၤ လဲၤထီၣ်တုၤဝဲ sorry လဲၤထီၣ်တုၤဝဲဒၣ်ဖဲတီနီၢ်ကစၢၢ်ခီၣ်ထံး ဒီး KNU တၢ်ဘုၣ်အီၣ်ဘုၣ်အီအလီၢ်လီၢ်လံၤလၢအမ့ၢ်ဝဲ အဝဲဘုၣ်အီၣ်ဘုၣ်အီသူၣ်ဖျးဟီၣ်ကဝီၤ ခီပညီ စိုက်ပျိုးရေး မွေးမြူရေးဇုန် ဖဲန့ၣ်ဝံၤန့ၣ် စဲးထီၣ်ဝဲဆူ အဝဲညါတန့ၢ်လၢၤဘၣ်အဃိ က့ၤဂုၤက့ၤဝဲအခံဖဲ တတၢ်ကူ ရွှေကျင်မင်း အဖၠၣ်ကရၢၢ်ပူၤလီၤ. တၢ်ဂ့ၢ်အံၤအဃိ ပှၤသဝီဖိဖဲန့ၣ်တဖၣ်အိၣ်ဝဲတဘူၣ်လၢၤဘၣ်ဖဲဟီၣ်ကဝီၤပူၤန့ၣ်ဒီး သုးအသးဆူတၢ်လီၢ်အဂၤဒီးဃ့ၢ်ပလဲၤအသးန့ၣ် ကီးတရံးဟီၣ်ကဝီၤဖိတဂၤစံးဝဲဒၣ်လီၤ. တဲဝဲဒၣ် သုးမီၤစိရိၤ အောင်ဇေယျ သုးကျိၤတဖၣ်အံၤ တၢ်လီၢ်ဟီၣ်ကဝီၤဒ်အမ့ၢ် မြဝတီ အ့ရှါကျဲမုၢ်ခိၣ် မြဝတီ သင်္ဃန်းညီနောင် ဗျူဟာကုန်း ဒီး ဒုးယၤကရူၢ် စုဒုၣ်စုတီၤဖီလာ် ဒီးအမ့ၢ်ဝဲဒၣ် ခမရ 305, 356, 357 သုးရ့ၣ် ဒီး ခလရ 275 သုးစခါတဖၣ် ကက့ၤထီၣ်မၤန့ၢ်က့ၤဝဲဒၣ်အဂီၢ်န့ၣ် စးထီၣ်ဖဲလါအ့ဖြ့ၣ်အပူၤလံၤလံၤနီၤ တုၤခဲအံၤတၢ်ဆၢကတီၢ်ယံာ်ဝဲဒၣ် 3 လါဘျဲၣ်ဃၣ်ဃၣ်လံ ကီးတရံးကီၢ်ဆၣ်ပူၤ ကျဲမုၢ်တဖၣ် ဟဲထီၣ်ဝဲ ကစၢၢ် ဟဲထီၣ်ဂာ်ဝဲဒၣ်ကစၢၢ်သ့ၣ်တဖၣ်တဖျိဘၣ်ဒီး တၢ်ဂ့ၢ်အံၤ ပှၤဟံးတၢ်ကစီၣ်တၢ်မဲာ်ညါတဂၤစံးဝဲဒၣ်န့ၣ်လီၤ. တကပၤတခီ KNLA PDF သုးပာ်ဖှိၣ်တကပၤ အ့ရှါကျဲမုၢ်အသီ တၢ်လီၢ်ဝးဝး ကျဲကတၢၢ်တၢၢ် အဝဲသ့ၣ်အိၣ်ဒီး ဒုးတြီဆၢဝဲသုးမီၤစိရိၤသုးတဖၣ်လၢအတၢ်ဘၢၣ်စၢၤအဃိ သုးမီၤစိရိၤသုးတကပၤန့ၣ် တဲဝဲဒၣ်တၢ်သံတၢ်ဘၣ်ဒိအါဝဲဒီး ဆၢကတီၢ်ခဲအံၤ တၢ်ဆူးတၢ်ဆါအကတီၢ်နီၤ တၢ်ဆူးခါဆၢကတီၢ်စ့ၢ်ကီးအဃိ ဘၣ်သဂၢၢ်ဝဲဒီးတၢ်ဆူးတၢ်ဆါဒ်အမ့ၢ်တၢ်ညၣ်ဂိၢ်ဃၣ်သ့ၣ်တဖၣ်ဘၣ်ဝဲသ့ၣ်အိၣ်ဝဲစ့ၢ်ကီးအဃိ ဘၣ်ဒီးတၢ်ညၣ်ဂိၢ်တကးဒံးဘၣ်ဒီး ဘၣ်ထံးဘၣ်ဒိဝဲဒၣ်ဒီး ကျိဖးဒိၣ်အိၣ်ဝဲအဂ့ၢ်ဒီဒူၣ်ဒီထၢန့ၣ် သုးမီၤစိရိၤအပှၤလၢဟဲက့ၤပာ်လီၤက့ၤတၢ်စုကဝဲၤ လၢအမ့ၢ်ဝဲဒၣ် အာဏာဖီဆန်ရေး လှုပ်ရှားမှု CDM အပှၤသ့ၣ်တဖၣ်လၢဟဲပာ်လီၤက့ၤတၢ်စုကဝဲၤ အဝဲသ့ၣ်တဖၣ်စံးဘၣ်က့ၤဝဲတၢ်ဂ့ၢ်အံၤန့ၣ်လီၤ. တဲဝဲဒၣ် သုးမီၤစိရိၤအသုးလၢဟဲပာ်လီၤတၢ်စုကဝဲၤသ့ၣ်တဖၣ်အံၤန့ၣ် တဲပၠးက့ၤဝဲဒၣ် သုးမီၤစိရိၤ အောင်ဇေယျ အသုးကျိၤအံၤ အပှၤလၢအဟဲလၢအပာ်လီၤတၢ်စုကဝဲၤတဖၣ်စံးဝဲ သုးမီၤစိရိၤတဖၣ်အိၣ်ဝဲဟဲထီၣ်တုၤဝဲဒၣ်ဖဲ တီနီၣ်ထံလီၤဆူ ဖယါကိ ဒီး ကိးဝဲဒၣ်လၢ စိုက် ဒီး မွေးမြူရေး ခီပညီ စိုက်ပျိုးရေး မွေးမြူရေးဇုန် ဖဲတၢ်ဘုၣ်အီၣ်ဘုၣ်အီဆၣ်ဖိကီၢ်ဖိ တၢ်သူၣ်အီၣ်ဖျးအီၣ်လီၢ်ဖဲန့ၣ် တုၤဖဲန့ၣ်ဒီး စဲးဟဲထီၣ်ဝဲဆူတၢ်လူၢ်တဖၣ်အဂၤမဲာ်ညါန့ၣ် ဂၤဝဲတၢ်လူၢ်သ့ၣ်တဖၣ်တန့ၢ်လၢၤဘၣ်လီၤ. သုးမီၤစိရိၤသုးကျိၤဟဲထီၣ်လၢ ကျဲလီၢ်လံၤတကပၤနာ်က့ ဟဲဝဲတတုၤဖဲကီၢ်မူသဝီနီၤ ကီၢ်မူအသဝီတပူၤန့ၣ် နုာ်လီၤဝဲတန့ၢ်ဒံးဘၣ်. လၢန့ၣ်အမဲာ်ညါတကးဘၣ်အမဲာ်ညါ တဲဝဲဒၣ်မ့ၢ်နီၤ အဝဲသ့ၣ်တဖၣ်န့ၣ် အဝဲ တၢ်ညၣ်ဂိၢ်ဘၣ်ဝဲသ့ၣ်ဖဲန့ၣ် ဘၣ်ဒိဘၣ်ထံးစ့ၢ်ကီးဒီးတၢ်ခးလီၤကျိဖးဒိၣ်မ့ၢ်ဂ့ၤ, KNLA ဒီး PDF နုာ်လီၤခးဒီးအဝဲသ့ၣ်စ့ၢ်ကီး ဒီးသကိးရ့ကျိဖးဒိၣ်မ့ၢ်ဂ့ၤ, KNLA သုးပာ်ဖှိၣ်တဖၣ်ခးဃီၤဒီးကျိဖးဒိၣ်မ့ၢ်ဂ့ၤ, အဝဲသ့ၣ်ဘၣ်ဒိဘၣ်ထံးဝဲဖဲန့ၣ် အိၣ်ဝဲအါဂီၢ်ဂီၢ် နီၣ်ဂံၢ်လၢအကယၤသ့ၣ်တဖၣ်န့ၣ်လီၤ. ခီဖျိလၢသုးရ့ၣ်သ့ၣ်တဖၣ်ပာ်ဖှိၣ်အသးဖဲန့ၣ် အါဂီၢ်ဂီၢ်အဃိ ပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် ကပာ်လီၤတံၢ်လီၤဆဲး စရီဒီးပာ်လီၤတံၢ်တသ့ဘၣ်. ကမ့ၢ်လီၤဆီဒၣ်တၢ်မ့ၢ်ဝဲဒၣ် တပ်မ 55, တပ်မ 77, 44 အစုဒုၣ်စုတီၤဒီးန့ၢ်န့ၢ်အပှၤသ့ၣ်တဖၣ်န့ၣ် အါကတၢၢ်လီၤ တဲဝဲဒၣ်မ့ၢ်နီၤ. ယီၤကျဲၣ်ကျီအသးဖဲန့ၣ် အါကတၢၢ်န့ၣ်လီၤ. ဆၢကတီၢ်ခဲအံၤ ကီးတရံးအဝ့ၢ်ပူၤ သုးမီၤစိရိၤ ခလရ 97 အသုးရ့ၣ်လၢ ဒီး လိုင်းဝ ကျိဖးဒိၣ်သုးရ့ၣ်တဖၣ် ခးဃီၤဝဲကျိဖးဒိၣ်ဆူအ့ရှါကျဲမုၢ်တကပၤလီၤ. ခးဝဲဒီနံၤဒီနၤလီၤ. ဘၣ်ဆၣ်သနာ်က့ အပှၤလၢအကသုးထီၣ်အသးလၢကဟဲသဖှိထီၣ်အတၢ်န့ၣ် ဟဲထီၣ်ဝဲတအိၣ်အါလၢၤဘၣ်. က့ၤဂုၤလီၤက့ၤအလီၢ်ခံကဒါက့ၤဒီး ဝံၤက့ၤဆီလီၤက့ၤဝဲအတၢ်လီၢ်တၢ်ကျဲလၢတၢ်လီၢ်ခံတပၤ က့ၤဂုၤလီၤက့ၤအသးဒ်အမ့ၢ်ဝဲ ခံစစ်အသိး က့ၤဆီလီၤက့ၤအသးန့ၣ်လီၤ. ဒီးတကးဒံးဘၣ် ဆၢကတီၢ်ခဲအံၤ သုးမီၤစိရိၤတဖၣ်နုာ်လီၤဟံးန့ၢ်ဝဲတၢ်လီၢ်လၢ ရွှေကျင်မင်း သဝီသီခါဖၠၣ်ဒီး ခးပျံၤဝဲသီခါဒီးကျိဝံၤ လူၤတီၢ်ဝဲသီခါဝံၤ နီၣ်စံၣ်က့ၤဝဲသီခါတဖၣ်ဝံၤ သီခါဝံၤ တဲဝဲဒၣ်နီၤ သီခါ ဒီးနဲၣ်ဒီးသပှဲသ့ၣ်တဖၣ်အဃိ ဆၢကတီၢ်ခဲအံၤ သီခါယီၤနဲၣ်ယီၤသပှဲယီၤဖဲ ဖၠၣ်ကရၢၢ်ပူၤန့ၣ် အိၣ်ဖဲန့ၣ်တဘူၣ်လၢၤဘၣ်ဒီး ဘၣ်လဲၤအိၣ်က့ၤဝဲဒၣ်လၢ တဲဝဲဒၣ် တၢ်လီၢ်လၢကိးဝဲဒၣ်မံၤလၢ လိုင်းက့ လိုင်းက့ လောင်းက့ sorry မ့ၢ်နီၤ ယကိးမ့ၢ်တလီၤ လောင်းက့ ဖးကၠၣ် လောင်းက့ ဖးကၠၣ်ဒီး ဒီပလၣ်သဝီ သီခါဖၠၣ်လၢအဂၤသ့ၣ်တဖၣ်န့ၣ်လီၤ. ဟီၣ်ကဝီၤပှၤကီးတရံးဖိတဖၣ်စံးဝဲဒၣ်တၢ်ဂ့ၢ်ဝဲအံၤအဖီခိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢ အောင်ဇေယျ သုးကျိၤဒုးယၤရဲၣ်ကျဲၤလၢသုးမီၤစိရိၤသုးရမဲခိၣ်ကျၢၢ်ခံ စုဝ့ ပာ်ပနီၣ်ဝဲထံကီၢ်သုးတၢ်ဒုးတၢ်ယၤပနီၣ်အံၤန့ၣ် ဘၣ်သဂၢၢ်ဝဲဒၣ်ဒီး တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်ဖဲတီနီၢ်ကစၢ်ဒိၣ်ဒိၣ်မုၢ်မုၢ် ခီဖျိလၢမူခိၣ်ကလံၤသီၣ်ဂီၤတၢ်အိၣ်သးတကပၤအဖီခိၣ်ဒီး အဝဲတၢ်ဖိတၢ်ဃၢ်တၢ်စုတၢ်ပျၢ်ဘၣ်အဝဲသ့ၣ်ဒီး အဝဲသ့ၣ်ဘၣ်ပတုာ်ခံခံဂုၤက့ၤခံတၢ်ခိးခးဝဲသ့ၣ်အဃိန့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ်မ့ၢ်ဝဲဒ်အံၤမ့ၢ်နီၤ. ပသ့ၣ်ညါဝဲဒၣ်လၢကညီကီၢ်စဲၣ်ပူၤ ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ BGF အဝ့ၢ်ခိၣ်လၢအမ့ၢ် ရွှေကုက္ကို အဝ့ၢ်န့ၣ် ပှၤမၤတၢ်လၢ online တၢ်လံၣ်အီၣ်လီအီၣ်တဖၣ်တနီၤဘၣ်တၢ်နီၣ်ဟးထီၣ်ဝဲလၢတၢ်မၤအပူၤန့ၣ်လီၤ. တဲဝဲဒၣ် ရွှေကုက္ကို ဝ့ၢ်ဒီး မြဝတီ ဟီၣ်ကဝီၤတၢ်လီၢ်အါတီၤ ဘၣ်ဃးဒီးပှၤမၤတၢ်လၢ online တၢ်ဖံးတၢ်မၤ ပှၤထံဂုၤကီၢ်ဂၤ လၢအဟဲမၤတၢ်တဖၣ် ကဘၣ်ဟးထီၣ်ကွံာ်ဝဲန့ၣ် သုးမီၤစိရိၤစုဒုၣ်စုတီၤအဖီလာ် BGF ထုးထီၣ်ဟ့ၣ်ပလီၢ်ဒုးသ့ၣ်ညါဝဲလီၤ. ဟ့ၣ်ပလီၢ်ဒုးသ့ၣ်ညါဝဲဝံၤအလီၢ်ခံ, ရွှေကုက္ကိုဝ့ၢ်ပူၤ ပှၤလၢအမၤတၢ်လၢ online တၢ်ဖံးတၢ်မၤတဖၣ် ပှၤမၤတၢ်ဖိတနီၤ ဘၣ်တၢ်နီဟးထီၣ်က့ၤအဝဲသ့ၣ်လၢတၢ်မၤအပူၤ ပတုာ်ကွံာ်အတၢ်ဖံးတၢ်မၤအိၣ်ဝဲလီၤ. ပှၤမၤတၢ်ဖိလၢဘၣ်တၢ်နီဟးထီၣ်အီၤတဂၤ လၢတပာ်ဖျါမံၤဘၣ်စံးဝဲဒ်အံၤ, ဆၢကတီၢ်ဖဲ BGF ထုးထီၣ်ပာ်ဖျါထီၣ်ဝဲလံာ်ဘိးဘၣ်ရၤလီၤဝံၤအလီၢ်ခံ, ပှၤထံဂုၤကီၢ်ဂၤလၢအဟဲနုာ်လီၤမၤတၢ်ဒ်အမ့ၢ်ဝဲဒၣ် Laos, Vietnam, Thai ပှၤထံဂုၤကီၢ်ဖိသ့ၣ်တဖၣ်န့ၣ် အဝဲသ့ၣ်အါတက့ၢ်ဟးထီၣ်က့ၤဒီးက့ၤသုးအသးဆူ အဝဲတၢ်လီၢ်အဂၤ ဟးထီၣ်က့ၤလၢကီၢ်စၢဖှိၣ်အိၣ်ဝဲလီၤ. ဘၣ်ဆၣ်သနာ်က့ မ့မ့ၢ်လၢသထ့အပှၤသ့ၣ်တဖၣ်လၢပသ့ၣ်ညါဒ်အမ့ၢ်တရူးတဖၣ်န့ၣ်, သထ့သ့ၣ်တဖၣ်န့ၣ် အဝဲသ့ၣ်တၢ်ဖံးတၢ်မၤ အဝဲတၢ်ဖံးတၢ်မၤလီၤဆံးလီၤစှၤဝဲ စံးပှၤယ့လီၤဝဲအဃိ, အဝဲသ့ၣ်ထုးထီၣ်က့ၤ, ထုးထီၣ်လီၤစှၤက့ၤပှၤမၤတၢ်ဖိ, နီဟးထီၣ်က့ၤဝဲလၢပှၤမၤတၢ်ဖိသ့ၣ်တဖၣ်လၢတၢ်မၤပူၤအိၣ်ဝဲဒၣ်န့ၣ်လီၤ. ပှၤမၤတၢ်ဖိလၢဘၣ်တၢ်နီဟးထီၣ်အီၤတၢ်ပာ် တဂၤ ပာ်ဖျါ တပာ်ဖျါမံၤတဂၤအံၤန့ၣ် တဲဖျါထီၣ်ဝဲဒၣ်ဒ်အံၤ တဲဝဲဒၣ်, အဝဲတဲဖျါထီၣ်ဝဲဒၣ် နမ့ၢ်မၤတၢ်လၢ online ဟးလံၣ်အီၣ်လီအီၣ်စ့န့ၢ်မ့ၢ်အါန့ၣ် ပှၤဟ့ၣ်နၤလါလဲသ့ၣ်တဖၣ်ဂ့ၤဝဲလီၤ. ကျိၣ်စ့သ့ၣ်တဖၣ်န့ၢ်ဝဲလီၤ. သနာ်က့ တၢ်တပာ်ပနီၣ်န့ၢ်နၤလၢအမ့ၢ်ဝဲဒၣ် commission အဖီခိၣ်ဒီး ပှၤတပာ်ပနီၣ်န့ၢ်နၤဘၣ်. ပှၤကညီမျးကယၤအဖီခိၣ်နာ်က့ တၢ်တပာ်ပနီၣ်န့ၢ်နၤဘၣ်. နလံၣ်အီၣ်မ့ၢ်အါဒီးနန့ၢ်ဘၣ်အါလီၤ. ဖဲသးမၤတၢ်ဆၢကတီၢ်အခါန့ၣ် တဲဝဲဒၣ် အဝဲသထ့ ထုးထီၣ်က့ၤသးလၢတၢ်မၤပူၤသတူၢ်ကလာ်လီၤ. တရူးသထ့တဂၤစံးသးလၢ နဃုပှၤကညီလၢ online တဘၣ်အါအါလၢၤဘၣ်အဃိ ပထုးထီၣ်က့ၤနၤလၢတၢ်မၤပူၤလံန့ၣ်လီၤ. ဒီးအဲၣ်ဒိးတဲဝဲန့ၣ် ပှၤလၢအလံၣ်တၢ်ဂ့ၤ ဒီးကွဲန့ၢ်လွဲန့ၢ်လၢ န့ၢ်ပှၤကညီလၢ online အပူၤန့ၣ်မ့ၢ်အါန့ၣ် အဝဲသထ့န့ၣ်ကဲးဝဲဒၣ်ဒိၣ်လီၤ. တကးဒံးဘၣ် တရူးကျးသ့ၣ်တဖၣ်တၢ်ဆါတၢ်ပှ့ၤလီၢ်သ့ၣ်တဖၣ်နာ်က့ ပှၤမၤတၢ်ဖိ ဘၣ်တၢ်ထုးလီၤစှၤက့ၤဝဲလၢတၢ်မၤပူၤအိၣ်ဝဲဒၣ်စ့ၢ်ကီးဒီဒူၣ်လီၤ. တနီၤဟးထီၣ်, တနီၤဟးထီၣ်, ဟးထီၣ်ဝံၤတဲဝဲဒၣ် ဟးထီၣ်နာ်က့ဝံၤန့ၣ် ပှၤတဟ့ၣ်နၤစ့အပိၢ်ဘၣ်, ပှၤတဟ့ၣ်နၤတၢ်နီတမံၤဘၣ်. BGF တဖၣ်ထုးထီၣ်ဘိးဘၣ်ရၤလီၤဝဲလၢ အဝဲစးထီၣ်ဝဲဒၣ်ဖဲ 5 လါဘၣ်နီၤ ခီပညီလါမ့ၢ်တုၤလၢအဝဲဒၣ်လါ October န့ၣ် အဝဲခီပညီလၢအစဲးခံကတၢၢ် အဝဲပှၤမၤတၢ်လၢ online ဒီးကဘၣ်ဟးထီၣ်က့ၤလၢတၢ်လီၢ်တၢ်ကျဲလၢဟဲနုာ်လီၤဝဲသ့ၣ်တဖၣ်အဃိ တရူးတနီၤအဝဲသ့ၣ်အိၣ်ဝဲတဘူၣ်လၢၤဘၣ်, တၢ်ဖံးတၢ်မၤနာ်က့တလဲၤသးဘၣ်ဂီၢ် ဖီၣ်ဒ့လၢသးအါအါလၢၤဘၣ်အဃိ တဲဝဲဒၣ်မ့ၢ်နီၤ ပှၤမၤတၢ်ဖိတဖၣ်ဘၣ်တၢ်ထုးထီၣ်ကွံာ်ဝဲလၢတၢ်မၤအပူၤဒ်အံၤအါအါဂီၢ်ဂီၢ်အိၣ်ဝဲစ့ၢ်ကီးလီၤ. ဘၣ်ဃးဒီးတၢ်မၤဝဲတၢ်ဖံးတၢ်မၤလၢ online တၢ်လံၣ်အီၣ်လီအီၣ် တၢ်ဘၣ်ထွဲတဖၣ်အံၤန့ၣ် ထံဂုၤကီၢ်ဂၤ တၢ်ဆီၣ်သနံးအဖီခိၣ် ပၣ်ဃုာ်ဝဲဒၣ်ဒီး BGF သုးခိၣ်သၢဂၤမ့ၢ်ပှၤရ့ဒိၣ်န့ၣ် USIP လၢအမ့ၢ် United States Institute of Peace ပာ်ဖျါထီၣ်တ့ၢ်ဝဲဒၣ်ဖဲ လါအ့ဖြ့ၣ် 22 သီ 2024 အနံၤဝံၤ ဘၣ်ဃးဒီး BGF အတၢ်ဘၣ်ထွဲပၣ်ဃုာ်ပၣ်ဂီၢ် လီၤတံၢ်လီၤဆဲးန့ၣ် JMF လၢအမ့ၢ်ဝဲ Justice of Myanmar တကပၤစ့ၢ်ကီး ပာ်ဖျါထီၣ်သကိးဃုာ်ဝဲလီၤ. ပာ်ဖျါထီၣ်သကိးဃုာ်ဝဲလီၤ. တၢ်ဂ့ၢ်အံၤအဖီခိၣ် အဝဲသ့ၣ်တကပၤနီၤ ကတီၤပာ်အသးလၢတၢ်ဒိးထံဒိးနၢ်ဘၣ်ဃးဝဲဒၣ်လၢတၢ်ဖီၣ်ဃံးအဝဲသ့ၣ်, ဒီးအဝဲသ့ၣ်ကတီၤဆိအသးတချုးဒံးလၢတၢ်ဂ့ၢ်ကီကဲထီၣ်ဒံးဘၣ်. အဝဲသ့ၣ်ထုးလီၤစှၤက့ၤ အပှၤမၤတၢ်ဖိလၢတၢ်ဖံးတၢ်မၤ ဒီးသုးသဒၢက့ၤအသး, ဒီးပတုာ်ကွံာ်ဝဲပှၤမၤတၢ်ဖိတၢ်မၤတဖၣ်အိၣ်ဘၣ်ဆၣ်သနာ်က့နီၤ တၢ်လီၢ်ဟီၣ်ကဝီၤဖဲ BGF အဝ့ၢ်လီၢ် BGF ဝ့ၢ်ခိၣ် ရွှေကုက္ကိုဝ့ၢ်သီန့ၣ် တၢ်သူၣ်ထီၣ်ဘှီထီၣ် တၢ်သူၣ်ထီၣ်တဖၣ် တၢ်စဲးတ့အါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. တ့ထီၣ်ဝဲတၢ်သူၣ်ထီၣ်ဘှီထီၣ်ဒ်သိး အ့ရှါအပူၤ စဲးဖးဒိၣ် တၢးဖးဒိၣ်တဖၣ်မ့ၢ်ဂ့ၤ, အိၣ်ထီၣ်ဝဲ အိၣ်ထီၣ်ဝဲအါအါဂီၢ်ဂီၢ်အိၣ်ထီၣ်ဝဲလီၤ. ပာ်ပနီၣ်ဝဲတၢ်သူၣ်ထီၣ်တဖၣ်လၢကတ့ထီၣ်ဝဲဒၣ်ဖးဒိၣ်ဖးထီတုၤဒၣ်လဲာ်လၢ အပတီၢ်ကထီၣ်ဘးဒ်သိး ထံဂုၤကီၢ်ဂၤလၢအ့ရှါအပူၤန့ၣ် ကမ့ၢ်ဝဲတၢ်သူၣ်ထီၣ်လၢအဒိၣ်ကတၢၢ်ဒၣ်လဲာ်န့ၣ် အဝဲသ့ၣ်ဂုာ်ကျဲးစၢးတ့ထီၣ်ဝဲရုၢ်ရုၢ်န့ၣ်လီၤ တဲဝဲဒၣ်မ့ၢ်နီၤ. အဝဲတဲ အဝဲတဲအါထီၣ်ဝဲစ့ၢ်ကီးဒ်အံၤနီၤ, အဝဲသ့ၣ်တဲတဲဝဲစ့ၢ်ကီးဒ်အံၤနီၤ. ဖဲတၢ်မၤအလီၢ်န့ၣ် တဲဝဲဒၣ် ဖဲတၢ်မၤအလီၢ်သ့ၣ်တဖၣ်န့ၣ်နီၤ, ဖဲအဝဲမၤတၢ်အလီၢ်န့ၣ်နီၤ, ဖဲပှၤလၢအစံၣ်လီၤတဲဝဲဒၣ် ကအိၣ်ဒၣ်ဖဲန့ၣ်လၢပှၤမၤတၢ်လၢန့ၣ် ကအိၣ်ဒၣ် 10 ဂၤ တဲဝဲဒၣ်ပှၤပှဲၤန့ၣ်, ဒီးတရူးတဖၣ်အိၣ်ဝဲလီၤ တဲဝဲဒၣ် လၢတရူးအတၢ်လီၢ်ဂၤသ့ၣ်တဖၣ်အိၣ်လီၤ. ကိၢ်ကိၤတကပၤဒုး တၢ်မၤဒုးစှၤလီၤဝဲလီၤ. ဘၣ်ဆၣ်သနာ်က့နီၤ အဝဲဒၣ်ဘၣ်ဃးလၢ casino ဒီး karaoke တဖၣ်ဒုး အလီၢ်အကျဲဒုး တၢ်တ့အါထီၣ်ဒံးဝဲဒၣ်ရုၢ်ရုၢ်န့ၣ်လီၤ တဲဝဲဒၣ်. အဝဲသ့ၣ်ကတ့ထီၣ်ဝဲတၢးဖးဒိၣ်လၢ အဒိၣ်ကတၢၢ်လၢအ့ရှါအပူၤန့ၣ်, အ့ရှါအပူၤန့ၣ် တဲဝဲဒၣ် ကတဲာ်ကတီၤထီၣ်ဝဲဒၣ် ဒီးထိၣ်လီၤဝဲဒၣ်ဟီၣ်ခိၣ်ကပံာ်သ့ၣ်တဖၣ်န့ၣ် အလီၢ်ကျဲဝံၤလံန့ၣ်လီၤ. ဆၢကတီၢ်ခဲအံၤ အ့ရှါမုၢ်ထီၣ်တကပၤနီၤ ကီၢ်ပယီၤဒီးယိၤကီၢ်ကီၢ်ဆၢ တၢ်လံၣ်အီၣ်လီအီၣ်ကျိၣ်စ့ online, casino, ဃဲယိၣ် ဒီးတၢ်ထုးထီၣ်တၢ်မူၤတၢ်ဘှီး တၢ်ကူၣ်လဲၤမၤကၤပှၤကညီ မၤသံခူသူၣ်ပှၤကညီအါကတၢၢ် ဒိၣ်ကတၢၢ်အလီၢ်လၢအမ့ၢ်ဝဲဒၣ် BGF ဝ့ၢ်ခိၣ်ရွှေကုက္ကိုဝ့ၢ်သီအံၤ, ဒီးဝ့ၢ်အဂၤတဖၣ်အတၢ်ဘျးစဲဃုာ်တၢ်မၤသကိးတၢ်တဖၣ် ကီၢ်ကၠီၣ်တဲၣ်တကပၤ လူၤမၤဟးဂီၤဝဲပတုာ်ကွံာ်ဝဲလီမ့ၣ်သဟီၣ်ပျံၤမ့ၢ်ဂ့ၤ internet Wi-Fi တဖၣ်မ့ၢ်ဂ့ၤ ဘၣ်ဆၣ်သနာ်က့ တၢ်ဖံးတၢ်မၤလၢရွှေကုက္ကို မြဝတီ ဟီၣ်ကဝီၤပူၤတဖၣ် လဲၤတရံးအသး ဒ်အလီၢ်သိးသိး ဝးဝးတရံးဒ်ကိးမုၢ်နံၤမုၢ်နၤအသိး ဘၣ်ဂီၢ်ဖီးဒ့ဝဲထီဘိဒ်န့ၣ်လီၤ. အဝဲန့ၣ်ရှဲလီၤမ့ၢ်နီၤ သုနၢ်ပၢၢ်ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤတခါကဒီး တၢ်ဂ့ၢ်တၢ်ကျိၤတၢ်ကစီၣ်အဂၤသၢဂၤတခါန့ၣ် မ့ၢ်ဝဲဒၣ် TNLA 5 သီအတီၢ်ပူၤ တၢ်ဒုးလၢအဝဲသ့ၣ် ဘၣ်ဃးဝဲလၢ အဝဲ သုးမီၤစိရိၤတကပၤလၢအမ့ၢ်ဝဲဒၣ် အသုးခိၣ်ဘိမူပတီၢ် သုးခိၣ်ဖိပတီၢ် သုးခိၣ်ဒိၣ်ပတီၢ်မ့ၢ်ဂ့ၤ 53 ဂၤန့ၣ် ဟဲပာ်လီၤဝဲတၢ်စုကဝဲၤန့ၣ်လီၤ. လၢ TNLA စုပူၤ တအါ အဝဲမ့ၢ်ဒၣ်တအါကီၢ်စဲၣ်အပူၤ လၢမ့ၢ်ဝဲဒၣ်ပလီၢ်ကီၢ်စဲၣ်အပူၤန့ၣ် TNLA လၢမ့ၢ်တအါ National Liberation Army အသုးက့ 6 အသုးက့ 2 sorry အသုးက့ 2 တၢ်ဒုးဟီၣ်ကဝီၤပူၤတကပၤန့ၣ် တၢ်လီၢ်ဒ်အမ့ၢ်ဝဲ နီၣ်ချိ ကၠီၣ်မဲ သံပီ မိကိၣ် ဒီးအဝဲသ့ၣ်အသုးက့ 3 ဒုးယၤဟီၣ်ကဝီၤလၢအမ့ၢ်ဝဲ မိမ့ၣ်အကီၢ်ဆၣ်ပူၤ 1027 ဒုးယၤတၢ်ရဲၣ်တၢ်ကျဲၤ အိၣ်ထီၣ်ကဒီးဝဲခံဝီတဝီ စးထီၣ်ဝဲဖဲလါယူၤ 25 သီ 2024 အနံၣ် တုၤဃီၤဝဲဆူ လါယူၤ 29 သီ 2024 အနံၣ်န့ၣ် တၢ်ဒုးကဲထီၣ်ဝဲ 5 သီအတီၢ်ပူၤအံၤန့ၣ် သုးမီၤစိရိၤအဘိမူ သုးဖိခဲလၢာ် 53 ဂၤ ဟဲပာ်လီၤတၢ်စုကဝဲၤန့ၣ် TNLA စံးဝဲဒၣ်န့ၣ်လီၤ. 5 သီအတီၢ်ပူၤတၢ်ဒုးအံၤ သုးမီၤစိရိၤအဘိမူတဂၤ ဒီးဘိကၠံ ခီပညီဒီးအဝဲဘိမူပတီၢ်ဒီး အဝဲဒ်သိးပကတဲလၢ အဝဲသုးရ့ၣ်ခိၣ်ပတီၢ်ဒ်န့ၣ်မ့ၢ်နီၤ တဂၤ ဒီးဘိကၠံသုးခိၣ်ဒိၣ်န့ၣ်လွံၢ်ဂၤ ဒီးယဲအိၣ်တဂၤ ခီပညီပၢၤကီၢ်အခိၣ်တဂၤ ဒီးတၢ်ကၠၢ်ကၠံဃုဂၤ ခီပညီန့ၣ် သုးသရၣ်လၢ အဝဲသုးသရၣ်သၢပျ့န့ၣ်ဃုဂၤ ဒီးပၢၤကီၢ်တၢ်ကၠၢ်န့ၣ်တဂၤ ပၢၤကီၢ်အသုးသရၣ် အဝဲ ခံပျ့န့ၣ်တဂၤ တၢ်ကၠၢ်ကၠံတၢ်ကၠၢ်လီၤဒူၣ်တၢ်ကၠၢ်ဒ်န့ၣ်မ့ၢ်နီၤ တဂၤ တဲဝဲဒ်န့ၣ်မ့ၢ်နီၤ ဘျီဒီးသုးကီၢ် သရၣ်ခံပျ့န့ၣ်တဂၤ ဒီးလၢအမ့ၢ်ဝဲဒၣ်နီၤ ပှၤကွၢ်ထွဲအဝဲတၢ်တဂၤန့ၣ် မ့ၢ်ဝဲဒၣ်ပှၤကွၢ်ထွဲဝဲဒၣ် အဝဲခီပညီန့ၣ် အဝဲယ့ၣ်ထ့ယဲ ပယီၤကိးယ့ၣ်ထ့ယဲန့ၣ် ပလံၤကိးလၢကၠီလီၤကၠါကၠါလၢကၠီဝဲကိးဘၣ်မ့ၢ်နီၤ မ့မ့ၢ်လၢကလီၤဝါဒီးကဲဝဲဒ်သိးလၢ အဝဲ patrol police တဖၣ်န့ၣ်မ့ၢ် မ့ၢ်စ့ၢ်ကီးလီၤ တဘျီတခီၣ်န့ၣ် အိၣ်လၢဝ့ၢ်ပူၤ တၢ်နဘၣ်အူမီကူရ့ကျဲလဲၤက့ၣ်ကျဲ ကဲက့ၣ်ကျဲလဲၤဖဲလဲၣ် ဘၣ်ဟ့ၣ်န့ၢ်အပလံၤဒ်န့ၣ်တဂၤ ဒီးမ့ၢ်ဝံၤလီၤဒ်န့ၣ် အဝဲသုးမီၤစိရိၤအသုးသရၣ်ခံပလ့အဂၤန့ၣ် 11 ဂၤကဒီး ဒီးတဲဝဲဒၣ် သုးသရၣ်ခံပလ့ပလီၢ်ပတီၢ် ခံပလ့ တပလ့ပတီၢ်ဒ်န့ၣ် အိၣ်ဝဲဒၣ်ခွံဂၤ ဒီးပၢၤကီၢ်တဂၤ ဒီးသုးဖိန့ၣ် 19 ဂၤ အဝဲသ့ၣ်ခဲလၢာ် 53 ဂၤန့ၣ် တဲဝဲ ဟဲပာ်လီၤတၢ်စုကဝဲၤလၢ TNLA အစုဒုၣ်စုတီၤအဖီလာ် ဆၢကတီၢ်ဖဲလါယူၤ 26 သီ 2024 အနံၣ် နီၣ်ချိမျိၣ်န့ၣ် လၢအမ့ၢ်ဝဲဒၣ် ကိးဝဲဒၣ်လၢ ကၠဲကီးတၢ်စခါဒီး သုးမီၤစိရိၤစခါအဂၤတဖၣ်န့ၣ် တၢ်စုကဝဲၤခဲလၢာ်တၢ်မၤန့ၢ်ဝဲဒၣ်ဖဲန့ၣ် အခိၣ် 50 ဘျဲၣ် သုးမီၤစိရိၤတကပၤ ဟဲပာ်လီၤကဒီးဝဲတၢ်စုကဝဲၤခဲလၢာ်ခဲဆ့ 17 ဂၤကဒီးဖဲန့ၣ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးသုးပာ်ဖှိၣ် ထီၣ်မၤ sorry တၢ်ကစီၣ်အဂၤတခါဒ်န့ၣ် ကမ့ၢ်ဝဲဒၣ် ဆီသုး ဒီပုၢ်ဒီဝဲၢ်ခီပညီန့ၣ် Chin Brotherhood အဖှဲးလၢ ဆီသုးပာ်ဖှိၣ်တကပၤ ထီၣ်မၤန့ၢ်ဝဲဒၣ် မတူပံၤအဝ့ၢ်ဒီတဝ့ၢ်လၢာ် တၢ်ဂ့ၢ်တၢ်ကျိၤတၢ်ကစီၣ်နီၤ. ဆီကီၢ်စဲၣ်မတူပံၤအဝ့ၢ်အံၤ ဖဲလါယူၤ 29 သီ 2024 အနံၣ် ဘၣ်တၢ်ထီၣ်မၤန့ၢ်ဝဲဒၣ် ဝ့ၢ်ဒီတဝ့ၢ်ဝံၤ တၢ်ဖီၣ်ဂၢၢ်ဖီၣ်ကျၢၤဝဲန့ၣ်လံန့ၣ် ဆီဒီပုၢ်ဒီဝဲၢ်ကရၢ သုးပာ်ဖှိၣ်တကပၤပာ်ဖျါထီၣ်ဝဲလီၤ. ဆီဟီၣ်ကဝီၤပူၤ တၢ်ဒီသဒၢသုးဃုဖု လၢအမ့ၢ်ဝဲ ဒီးရၢၢ်ခၢၣ်သုး AA ဒီးတဲဝဲဒၣ် ကိးဒၣ်လၢ အဝဲယံာ်ဒဲး ယံာ်ဒၣ်သကၤ ကိးဒၣ်လၢယံာ်ဒၣ်သကၤ အဝဲဒၣ် ကွဲး ယံာ်ဒၣ်သကၤ ကွဲးဒၣ်ကွဲးဒ်န့ၣ်မး ကွဲးယံာ်ဒၣ်သကၤ ကွဲးယံာ်တၢ် ခီပညီ ကကွဲးယံာ်တၢ် ယံာ်ဒၣ်သကၤ ကကွဲးယံာ်တၢ် ယံာ်ဒၣ်သကၤ ကွဲးယံာ်တၢ် လၢမ့ၢ် YDF အပှၤမးနီၤ ခီပညီ PDF လီၤမးနီၤ PDF တဖု ဒီးအဝဲဒၣ် Young Army လၢအမ့ၢ်ဝဲဒၣ် အဝဲ ခီပညီ sorry ဖးယံာ်ဒၣ်သကၤဝဲဒၣ် ကွဲးဒၣ်နီၢ် Young ဒေသကာကွယ်ရေးတပ် နီၢ်နီၢ်ဒ်န့ၣ်မးနီၤ အကွဲးလံာ်တခါ တၢ်ကထၢသးဖျါတစဲးဘၣ်အဃိန့ၣ် ယဆိကမိၣ် Young ဒေသကာကွယ်ရေးတပ် မးနီၤ ဒီးခီဖျိလံာ်တခါယဖျ့ထီၣ်မးနီၤ အဝဲဒၣ်ဘျီဒ်န့ၣ် ဒီး Young Army သ့ၣ်တဖၣ် ပာ်ဖှိၣ်ဃုာ်အသး အဝဲသ့ၣ်သုးဃုာ်ဝဲသုးပာ်ဖှိၣ်တဖၣ်အံၤ ဒီးအဝဲဆ့ညီဒီးတၢ်မးနီၤ ဒီးအဝဲသ့ၣ်ဒုးယၤရဲၣ်ကျဲၤအံၤန့ၣ် ဘၣ်အဝဲသ့ၣ်ကိးန့ၢ်ဝဲအမံၤလၢ မတူပံၤတၢ်ထီၣ်မၤန့ၢ်ကွံာ်ဝဲဝ့ၢ်တၢ်ဒုး ခီပညီန့ၣ် ဆ့ညီဒီး စစ်ဆင်ရေး အမည်ဖြင့် မတူပီမြို့သိမ်းတိုက်ပွဲ မးနီၤ အဝဲသ့ၣ်စးထီၣ်ဝဲဒၣ်ဖဲလါယူၤ 9 သီ 2024 နံၣ် ဒီးတၢ်ဆၢကတီၢ်ယံာ်ဝဲ 3 နွံ တၢ်ထီၣ်မၤန့ၢ်ဝဲဒၣ်မတူပံၤအဝ့ၢ်ဒီတဖျၢၣ်လၢာ်န့ၣ် အဝဲသ့ၣ်စံးဝဲဒၣ်န့ၣ်လီၤ. ဆၢကတီၢ်ဖဲလါယူၤ 17 သီ, 2024 အနံၣ် မတူပံၤ ခမရ 304 အသုးရ့ၣ် ဒီးဖဲလါယူၤ 29 သီ, 2024 အနံၣ် မတူပံၤ ဗျူဟာကုန်း ဒီး ခလရ 140 အသုးရ့ၣ်တဖၣ် အသုးမီၤစိရိၤတၢ်လီၢ်သ့ၣ်တဖၣ် ဘၣ်တၢ်ထီၣ်မၤန့ၢ်ဝဲခဲလၢာ်ခဲဆ့န့ၣ် ချင်းညီနောင် တကပၤပာ်ဖျါထီၣ်ဝဲန့ၣ်လီၤ. ဆီသုးဒီပုၢ်ဒီဝဲၢ်ပာ်ဖှိၣ်တဖၣ်ပာ်ဖျါထီၣ်ဝဲလီၤ. ဆၢကတီၢ်ဖဲ 2024 နံၣ်န့ၣ် ချီကီၢ်စဲၣ်အပူၤ သုးမီၤစိရိၤတၢ်သမံသမိးသုးကလၢၤတၢ်လီၢ်မ့ၢ်ဂ့ၤ, ဒီးသုးမီၤစိရိၤအသုးဝဲၤလီၢ်တၢ်လီၢ်တၢ်ကျဲတဖၣ် ချင်းညီနောင် ဒုးယၤရဲၣ်ကျဲၤ တၢ်ထီၣ်ဒုးဝဲဝ့ၢ်တၢ်ဒုးတဖၣ်န့ၣ် တၢ်ဟူးတၢ်ဂဲၤအက့ၢ်အဂီၤပၢၢ်ထီၣ်ဝဲ ဖျါထီၣ်ဝဲအဃိ အဝဲသ့ၣ်စံးဝဲစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ ချင်းညီနောင် ဒုးယၤတၢ်ရဲၣ်တၢ်ကျဲၤအပူၤ ပှၤလၢဘၣ်ဟ့ၣ်လီၤအသးသမူဒီး သိၣ်မှံၤသုးပာ်ဖှိၣ်တဖၣ်မၤသကိးတၢ်တဖၣ် ပှၤဒူပှၤဃိၤတဖၣ်လၢအလဲၤဃုာ်သကိးမၤသကိးတၢ်ဒီး ပဝဲလၢအိၣ်လီၤတဲာ်သ့ၣ်တဖၣ် တဲဝဲဒၣ် ပဂုာ်ကျဲးစၢး ဃုဟူးဂဲၤဆူညါ တုၤလၢတၢ်မၤနၢၤန့ၢ်တစုန့ၣ် တကးဒံးဘၣ်ဒီး တကးဒံးဘၣ်သိၣ်ဒူလၢဟ့ၣ်လီၤသးတဖၣ်ခီဖျိ သုအိၣ်ဒီးတၢ်သူၣ်ဒူသးဒူ ကနၣ်မၤထွဲတၢ်ကလုၢ် ဒီးဟ့ၣ်လီၤသးတဲာ်တဲာ်ဖျုးဖျုးအဃိ တၢ်အံၤ ပပာ်လုၢ်ပာ်ပှ့ၤသုဒီး ဟ့ၣ်တၢ်ယူးယီၣ်ဆူနသုအအိၣ်န့ၣ်လီၤ. ချင်းညီနောင် ပာ်ဖျါထီၣ်ဝဲဒၣ်တၢ်ဂ့ၢ်ဝဲအံၤစ့ၢ်ကီးန့ၣ်လီၤ. ခီပညီ အဝဲပှၤလၢဟ့ၣ်လီၤသးသမူ သိၣ်မှံၤသုးမ့ၢ်ဂ့ၤ တသိၣ်မှံၤသုးဘၣ်သ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့နီၤ လၢအဝဲသ့ၣ်ဟဲမၤသကိးတၢ်ဖဲန့ၣ် လၢဒုးသကိးတၢ် ဒီးအဝဲသ့ၣ်ဒုးဝဲဒၣ်တၢ်မၤနၢၤဒီးပှၤလၢအအိၣ်လီၤတဲာ်သ့ၣ်တဖၣ်န့ၣ် အၢၣ်လီၤအီလီၤဒီးဟ့ၣ်တၢ်ယူးယီၣ်ဆူပှၤလၢဟ့ၣ်လီၤသးသမူ မၤထူရၤသ့ၣ်တဖၣ်အအိၣ်န့ၣ်မ့ၢ်နီၤ ဒ်န့ၣ်မ့ၢ်နီၤ ခီပညီန့ၣ် အာဇာနည် ဒီးသုးရဲကီသ့ၣ်တဖၣ်အအိၣ်န့ၣ်မ့ၢ်နီၤ ဒီးချင်းညီနောင် တကပၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤ တၢ်ထီၣ်ဒုးဝဲဒၣ်မတူပံၤဝ့ၢ်တၢ်ဒုးအဆၢကတီၢ်အခါန့ၣ် တၢ်ဘၣ်ဂံာ်ဂူာ်တၢ်ဒုးကဲထီၣ်က့ၤဝဲဒၣ်လၢ ကဲထီၣ်တ့ၢ်ဝဲဒၣ်လၢ အဝဲ ချင်းပြည်ကောင်စီ တပ်ပေါင်းစု ချင်းအမျိုးသားတပ်မတော် CNA ခီပညီန့ၣ် အဝဲ ကီၢ်စဲၣ် အဝဲသုးပာ်ဖှိၣ် ကီၢ်စဲၣ်ကရၢသုးပာ်ဖှိၣ်ဒီး အဝဲကလုာ်ဒူၣ် အသုးမုၢ်ဒိၣ် အသုးလၢပာ်ဖှိၣ်သးခံဖုန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ကဒါဝဲဒၣ်ဒီး အဝဲဒၣ်အဝဲသ့ၣ်သုးစ့ၢ်ကီး ဒီးကဲထီၣ်သးခီပညီဆီကဒဲဒဲခးလိာ်သးဖဲန့ၣ်စ့ၢ်ကီး လၢတၢ်ဒုးလိာ်သးခံဖုအဘၢၣ်စၢၤဒီးတၢ်ထီၣ်ခးစ့ၢ်ကီးပယီၤသုးမီၤစိရိၤသုးကလၢၤတခီခီန့ၣ် တၢ်ဂ့ၢ်အံၤ ဘၣ်ခးဝဲလိာ်သးဝံၤ ဘၣ်ခးစ့ၢ်ကီးသုးမီၤစိရိၤတၢ်တခီခီအဃိ တဲဝဲဒၣ်တၢ်မၤန့ၢ်ဝဲမတူပံၤအဝ့ၢ်န့ၣ် တၢ်ဒုးတၢ်ဆၢကတီၢ်ယံာ်ဝဲဒၣ်သၢနွံန့ၣ်လီၤ. ချင်းညီနောင် တကပၤပာ်ဖျါထီၣ်ဝဲလီၤ. တဲဝဲဒၣ် လၢပဝဲဒၣ်ချင်းကဒဲကဒဲတၢ်ခးလိာ်သးအဖီခိၣ်အံၤန့ၣ် တၢ်ဒုးက့ၤကဲထီၣ်ကဒါက့ၤဝဲဒၣ်န့ၣ် တၢ်သံတၢ်ဘၣ်ဒိအိၣ်ဝဲဒၣ်စ့ၢ်ကီးလၢပဝဲခံကပၤလၢာ်စ့ၢ်ကီးန့ၣ်လီၤ. ခီပညီလၢဆီဒီပုၢ်ဒီဝဲၢ် ချင်းညီနောင် အဖွဲ့ ပာ်ဖှိၣ်သးဒီး AA လၢအဝဲတဖုန့ၣ် ဆီ အဝဲထံကီၢ်သုးဒီးပဝဲဒၣ်ဆီကလုာ်ဒူၣ်အသုးတကပၤအီၤဒ်န့ၣ် အဝဲ တကပၤလၢန့ၣ် ခံဖုန့ၣ်က့ၤခးလိာ်သးဖဲန့ၣ် ဆၢကတီၢ်န့ၣ် ပယီၤခးလီၤပယီၤ ဘၣ်ခးတခီခီ ဘၣ်ခးယီၤမီၤစိရိၤတခီခီ ကဒဲဒဲအ့ၣ်လိာ်သးတခီခီန့ၣ် တၢ်သံတၢ်ပှၢ်အိၣ်ထီၣ်ဝဲစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢယတဲပၠးဝဲဒၣ်ဒီပုၢ်ဒီဝဲၢ်လၢတဟါညါအံၤ တၢ်ဂ့ၢ်တၢ်ကျိၤခဲလၢာ်ခဲဆ့ဒုးကအိၣ်ဝဲဒၣ်လွံၢ်ပတီၢ် ဒီးတၢပတီၢ်ပသ့ၣ်ညါဝဲဒၣ်သုးမီၤစိရိၤသ့ၣ်တဖၣ်လၢကဟဲထီၣ်ဝဲလၢ အောင်ဇေယျ သုးကျိၤန့ၣ် လၢတဟါတနံၤန့ၣ်ဘၣ်ယၤ ဟဲထီၣ်တဖိတပျၢ် တနာ်က့တန့ၢ်လၢၤဘၣ် က့ၤလီၤအိၣ်ဝဲဒၣ်လၢအဝဲဒၣ်သီခါပျၢ်လၢ ရွှေကျင် မ့ၢ်ပှၤတနီၤကလဲၤအိၣ်ကလဲၤဟးဝဲကတုၤမ့ၢ်နီၤ လၢဖၠၣ်ကရၢၢ်ဖဲန့ၣ် ဝံၤလီၤဒုဒီး ပသ့ၣ်ညါလၢ ရွှေကုက္ကို တပၤဒီးတၢ်အိၣ်သးဒု တကပၤဒုထုးလီၤစးဒီးတၢ်မၤဖိ သနာ်က့ဒီးတကပၤဒု ဆိကမိၣ်န့ၣ် မၤဂ့ၤထီၣ်တၢ်သူၣ်ထီၣ်ဘှီထီၣ်အိၣ်လီၤမ့ၢ်နီၤ ခီပညီဒု ပှၤဖီၣ်ဃံးအီၤလၢတၢ်လံၣ်အီၣ်လီ online လီၤဒီးတၢ်လၢအဂၤသ့ၣ်တဖၣ်အီၤဒုန့ၣ် စဲးမၤဝဲဒ်န့ၣ်လီၤမ့ၢ်နီၤ သနာ်က့မၤတဘၣ်ဘၣ်နီၤ တၢ်လၢကဟဲသးဒီးကလဲၤဝဲသးလၢအပတီၢ်ဒီးပတီၢ် ဒ်တၢ်ကစီၣ်အိၣ်အသိးဒီးပပာ်ဖျါဒ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ ပတတဲအါတဲစးလၢၤဘၣ် တၢ်ဂ့ၢ်သ့ၣ်တဖၣ်ဒု ဒီပုၢ်ဒီဝဲၢ်တနီၤဒီးကနၢ်ပၢၢ်ဝဲ ကသ့ၣ်ညါထွဲကအိၣ်လီၤမ့ၢ်နီၤ ဒီးလၢပှၤဟူးဂဲၤတဖၣ်အကျါဒီးပှၤလၢအဘျၢလိာ် ပှၤလၢတတီတလိၤဒီးကအိၣ်လီၤမၤတဘၣ်ဘၣ်နီၤ တၢ်လၢဟီၣ်ခိၣ်တဘ့ၣ်အံၤအချၢအံၤန့ၣ် တၢ်ကလုၢ်အီၣ်သးသမူန့ၣ် အိၣ်လၢတၢ်အါကလုာ်အဖီခိၣ်လီၤအဃိန့ၣ်မ့ၢ်နီၤ အဃိသတးဒီးမ့ၢ်ဝဲလၢအဂၤတခါဒီးကမ့ၢ်ဝဲဒ်တဲသ့လီၤ လၢ TNLA တပၤတၢ်ဒုးဆူၣ်ဝဲ အဲၣ်ဒိးတဲခီပညီန့ၣ် TNLA ဒီးအဝဲဒၣ်ကိးကၣ်ဒီးအဝဲဒၣ် AA တပၤ အဝဲသ့ၣ်က့ၤဟူးဂဲၤကဒါက့ၤဝဲဒၣ် 1026 မ့ၢ် 127 ဒုးယၤရဲၣ်ကျဲၤန့ၣ် လၢအပူၤကွံာ်န့ၣ် အသ့ၣ်ပတုာ်ဝဲတဘျီလံမ့ၢ်ဧါ အဝဲမၤဝဲတၢ်မုာ်တၢ်ခုၣ်ဒီး တရူးဒီးပယီၤတရူးဟဲမၤန့ၢ်အီၤ ဘၣ်ဆၣ်သနာ်က့ခဲန့ၣ် က့ၤစးထီၣ်ကဒါက့ၤဝဲဒၣ်လံ ခံဝီတဝီမ့ၢ် အသ့ၣ်တၢ်ဒုးစးထီၣ်ကဒီးဝဲလံ တၢ်ဒုးက့ၤစးထီၣ်ကဒီးလံ ဒီးမ့မ့ၢ်လၢ ချင်း တပၤန့ၣ် တၢ်ဒုးဆူၣ်လီၤ ခီပညီလၢအဝဲဒၣ်ရၢၢ်ခၢၣ်တပၤန့ၣ် ဟူးဂဲၤဝဲတၢ်ဒုးန့ၣ် နုာ်လီၤဝဲဒၣ်လၢဆီကီၢ်စဲၣ်ပူၤန့ၣ်အါ ဒီးတၢ်ဘၣ်ဂံာ်ဂူာ်စ့ၢ်ကီးအိၣ်လီၤကဒဲကဒဲဖီခိၣ်နာ်က့ လၢအဝဲ လၢပသ့ၣ်ညါလၢ TNLA ဒီးကချ့ၣ်နာ်က့ ခံကပၤနာ်က့လၢန့ၣ် နၤဟီၣ်ခိၣ်ဂီၤ ယၤဟီၣ်ခိၣ်ဂီၤနာ်က့ တၢ်ဘၣ်ဂံာ်ဂူာ်အိၣ်စ့ၢ်ကီးလီၤ. မ့မ့ၢ်လၢပဝဲကညီပူၤဒုနီၤ ကနဲၣ်ကစၢ်တၢ်လီၢ်န့ၣ် ပှၤတဃဲစ့ၢ်ကီးလီၤ. သနာ်က့ဂုာ်ကျဲးစၢးလၢဝဲလၢအဂ့ၤကတၢၢ်လီၤ ပှၤလၢမၤသ့ၣ်တဖၣ်န့ၣ်နီၤ. တၢ်မုၢ်လၢ်လၢပကလဲၤနုာ်လီၤဒုးဝဲဒၣ်တုၤလၢကီၢ်ပယီၤဝ့ၢ်ခိၣ် နေပြည်တော် ဒီး ပတဆိကမိၣ်ဒံးဘၣ် ခဲမၠၣ်ဝတံၤမးန့ၣ် မ့ၢ်နုာ်လီၤတကုာ်က့ၤထီၣ်စံၣ်လီၤဒီး အဝဲဒၣ်ကလဲၤလၢ နေပြည်တော် ဒီး ကဘၣ်တဆိကမိၣ်ဒံးမ့ၢ်နီၤ. တၢ်တခါန့ၣ်ဒီး ပကဘၣ်ဆိကမိၣ်ဆိလၢပပှၤကလုာ်အတၢ်ဃူတၢ်ဖိးတၢ်အိၣ်သးဒံး, တၢ်ဃူတၢ်ဖိးတၢ်အိၣ်သးမ့ၢ်တအိၣ်ဒံးဘၣ်ဒီး ခါဆူညါန့ၣ် ကလဲၤသးဒီး ကယံၤဒုကယံၤဝဲ, ကလဲၤဝဲတပတီၢ်ဘၣ်တပတီၢ်မးဒ်န့ၣ်မ့ၢ်နီၤ. ခီပညီန့ၣ် အဝဲ နကအိၣ်ဘၣ်ထံဆှံလၢထံဒုအကျါ နကဘၣ်ပှဲၤနၤတချုးဒံးမ့ၢ်နီၤ လဲၤသးဒ်န့ၣ်အဃိန့ၣ်, okay ပပှဲၤထံဒုဝံၤလံ ပပှဲၤထံဒုကဲထီၣ်ထံဆှံလံ ပနာ်ဂ့ၤန့ၣ် လၢအပူၤန့ၣ်တၢ်ဟူးတၢ်ဃၣ်ဒီးအိၣ်ဒံး, အဃိန့ၣ် ကဘၣ်သမံသမိးလီၤတံၢ်လီၤဆဲးလီၤ တၢ်ဂ့ၢ်ဝဲန့ၣ် ကလဲၤသးန့ၣ် ကအိၣ်ဘၣ်ထံတခိးခွးဝဲန့ၣ် ကိးထံဆှံအိၣ်ဘၣ်ထံဒုန့ၣ် ကိးမ့ၢ်နၢၤဝံၤလီၤ တနီၤကိးတကဲဘၣ်ဒီး ပှ့ၤအီၣ်ဆိလၢ spray ထံတၢ်ဆၢထံဒ်န့ၣ်အိၣ်တနီၤမ့ၢ်နီၤ. Okay ဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ်တဟါညါဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကမ့ၢ်ဒၣ်ထဲအံၤလီၤ. ဒီးပကထံၣ်လိာ်က့ၤသးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤလၢကဟဲထီၣ်မ့ၢ်အိၣ်ထီၣ်အံၤလၢအသီသ့ၣ်တဖၣ် မ့ၢ်အ data သ့ၣ်တဖၣ်ကစဲးပာ်ဖျါဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တမံၤလၢ်လၢ်လံပာ်လီၤန့ၣ် တဘျီတခီၣ်ဒီးပနၢ်ပၢၢ်လီၤ တလၢတပှဲၤဘၣ်. ဒီးပမ့ၢ်ဝဲတၢ်ကစီၣ်လၢက့ၤကျိးထံတၢ်တခီအဃိန့ၣ်ဒီး ပကဟံးကျိးထံခဲလၢာ်ခဲဆ့ တၢ်လၢတလၢတပှဲၤထီၣ်ဘၣ်ဒီး ကအိၣ်ဝဲဒၣ်စ့ၢ်ကီးန့ၣ် ဃ့ကညးဘၣ်ဒီပုၢ်ဒီဝဲၢ်စ့ၢ်ကီးလီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ အဃိန့ၣ် တဟါညါအံၤ ဂီၤန့ၣ်ဟါနၤလၢအဂ့ၤကိးဒံကိးဂၤဒဲး ဟါလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး နံၤလၢအဂ့ၤ နၤလၢအဂ့ၤကိးဂၤဒဲးနီၤ.